အိၣ်မုာ်ဆိးပၢၤနီၤ မုၢ်ဂၤတနံၤညါအံၤ ပဘၣ်စး ကဲဘၣ်စး အဲလ်တ့နီၤ မၤဘၣ်ဃးဒီး ဘၣ်ကစၢ်ချံ ဘၣ်ကစၢ် အဲလ်တ့န့ၣ် 4 คูณ 4 အကဲဘၣ်ကစၢ်လၢအထီၣ်စီနီၤ. တနံၤညါအံၤ ပကလဲၤ နဲၣ်နၤမးန့ၣ် စီၤလၢဆူဘၣ်ခဲချံလၢစီနီၤ စီၤလၢပဘီ ဆူဘၣ်ခဲချံန့ၣ် အဂ့ၤဒ်လီၤ. အဂ့ၤန့ၣ် အထူၣ်န့ၣ် အဂ့ၤ အဂ့ၤမ့ၢ်ကဲ လဲၤကွၢ်လၢအဂ့ၤ ရၣ်က့ ดูรากนะครับ အဂ့ၤ ဘၣ်ဃးလၢအဂ့ၤန့ၣ် အဂ့ၤန့ၣ် မၤလံလၢနီၤ အဂ့ၤမၤလံလၢ အထူၣ်တဒိၣ် အလၢ်န့ၣ်လဲၤက့ၤ နကွၢ်လၢဒၢးန့ၣ် ကွၢ်လၢဒၢး ပမၤတမီၢ်ထံနီၤ နကမီၢ်ထံ မ့ၢ်တဲလၢအချံအစၢ်ကိးပူၤန့ၣ် လၢပဘီ အဒိခံနီၤ အဒိခံန့ၣ် အိၣ်ဆံးကဲငဲၢ်လီၤ မ့ၢ်ကလၢပကီအံၤ ပကဘီအံၤန့ၣ် အဘိခံဆံးငဲၢ်လၢအချံန့ၣ် အိၣ်လၢဆွ့ၣ်န့ၣ် 16 ထဲအီၤ မၤသးတမီၢ်ထံနီၤ ခီဖျိဒီးန့ၣ် တလီၤဂာ်လၢစၢ်လီၤဘၣ်ခဲချံန့ၣ်နီၤ တလီၤစၢ်လီၤဘၣ်ခဲချံန့ၣ် တလီၤမ့ၢ်ပှ့ၤဝဲန့ၣ် ပကထဲးဒီးမ့ၢ်ခီတၢၢ်ခိၣ်ထဲးမးလၢ ဆံးဘုၣ်ဆံးကါမ့ၢ်ဂ့ၤ ဘၣ်ဃးလၢနၢ်ခုတနၢ်ခုဒၢးလၢနကဘှဲးတဘှဲးပှံၤမ့ၢ်ဂ့ၤ စ့က့ၤ တနံၤညါဒီး တဘျုးတၢ်လီၤနီၤ.